လၢအဂ့ၤကိးဂၤဒဲးလီၤ. အဆိကတၢၢ်န့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါ လၢဆီထံသီခရံာ်တၢ်အိၣ်ဖှိၣ် အဲၣ်ဘၣ်ဒံးပှၤဟံၣ်ဖိဃီဖိသ့ၣ်တဖၣ် ဒီးတကွၢ်တသးပ့ၤနီၣ်ပှၤဒံးဘၣ်ဘၣ်နီၤ လၢလ့တၢ်တၢ်ဘူၣ်တၢ်ဘါဒ်သိးအံၤန့ၣ် ပဟဲမ့ၢ်တတုၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ကွဲမုာ်ပှၤ ဒီးဟ့ၣ်ပှၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်ဒ်သိးအံၤအဃိ စံးဘျုးဘၣ်အီၤဒိၣ်မးန့ၣ်လီၤ. ပပုၢ်သရၣ်လါဒိၣ်တဲဝဲဒၣ် အပူၤကွံာ်တနွံ Monday န့ၣ် ဒီးပဟံၣ်ဖိဃီဖိဘၣ်နီၤ ဘၣ်ဆၣ်သနာ်က့ Monday အခါန့ၣ် ယဘၣ်လဲၤဟ့ၣ်တၢ်ကစီၣ်လၢပကူဝ့ၢ်အဃိသတးန့ၣ် ယတဲအီၤလၢ မ့ၢ်သုးန့ၢ်ယၤတၢ်ဆၢကတီၢ် ဒီးအဝဲသုးက့ၤဝဲဒၣ်လၢတနွံညါအံၤ တနံၤညါအံၤအဃိဒီး စံးဘျုးဘၣ်အဝဲသ့ၣ်တဖၣ် လၢ ဟ့ၣ်ပှၤတၢ်ဆၢကတီၢ်ဒီးတၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. ယနာ်သပှၢ်ကတၢၢ်လၢ တဟါဘၣ်တဟါန့ၣ်နီၤ ပနၢ်ဟူဘၣ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢအကတိၤတၢ်ဒီးပှၤ တကတီၢ်ဘၣ်တကတီၢ် တဘျီဘၣ်တဘျီ သရၣ်တဂၤဘၣ်တဂၤအတၢ်ဟ့ၣ်ခီဟ့ၣ်နီၤလီၤကစၢ်ယွၤကလုၢ်ကထါန့ၣ် တဂၤဒီးတဂၤန့ၣ် တမ့ၢ်တၢ်လၢအဒ်သိးလိာ်သးဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလီၤဘၣ်နီၤ. ယဘါထုကဖၣ်လီၤကစၢ်ယွၤဧၢ, သီ 40 တၢ်ဘူၣ်တၢ်ဘါဒ်သိးအံၤန့ၣ်နီၤ ပှၤလၢကဟ့ၣ်ခီဟ့ၣ်နီၤလီၤကစၢ်ယွၤကလုၢ်ကထါကိးဂၤဒဲးန့ၣ် ကစၢ်ယွၤကဖှူအီၤလၢကစၢ်သးမုၢ်စီဆှံ တမ့ၢ်ထဲတၢ်ကစီၣ်မးဘၣ်, တၢ်သူၣ်ဝံၣ်သးဆၢတၢ်ထုကဖၣ်ခဲလၢာ်စ့ၢ်ကီးန့ၣ်နီၤ ကမ့ၢ်ဒၣ်ဝဲတၢ်လၢအဟဲခီဖျိလၢကစၢ်သးဘိယွၤအအိၣ်န့ၣ်နီၤ ယဃ့ဘါထုကဖၣ်ဆိလၢသီ 40 တၢ်ဘူၣ်တၢ်ဘါအံၤအဂီၢ်န့ၣ်လီၤ. ဒီးတဟါဘၣ်တဟါယလဲၤဘါယွၤဒီးယပလၢၢ်ဘၣ်စ့ၢ်ကီးလီၤ. ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် မ့ၢ်မးတၢ်လၢအဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. အဃိဒီးယနာ်လၢယွၤပှၤဂီၢ်မုၢ်ကိးဂၤဒဲးလၢဟဲဘူၣ်သကိးဘါသကိးယွၤလၢ ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် တဟါဘၣ်တဟါန့ၣ် သုကနၢ်ဟူဘၣ်လံကစၢ်ယွၤကလုၢ်ကထါ လၢအကတိၤတၢ်ဒီးသုလံ. တဟါညါအံၤစ့ၢ်ကီးန့ၣ် ယနီၢ်ကစၢ်ဒၣ်ယဲ ယဟဲစိာ်စ့ၢ်ကီး ကစၢ်ယွၤကလုၢ်ကထါလၢကကတိၤတၢ်ဒီးသုဝဲသ့ၣ်တဖၣ် လၢတၢ်ဂ့ၢ်ဖိ ဒ်မၢကပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံတတီၤအသိးစ့ၢ်ကီးန့ၣ်လီၤ. ယတပာ်လီၤအခိၣ်တီတၢ်နီတမံၤဘၣ်. ပကမၤလိဒၣ်လံာ်စီဆှံဖိ လၢအမ့ၢ်လံာ်မးသဲ အဆၢဒိၣ် 26 အဆၢဖိ 13 ဒီးပမ့ၢ်ဖးတုၤလၢ 16 ဖဲန့ၣ်န့ၣ် ပကထံၣ်ဘၣ်တၢ်ဂ့ၢ်မနုၤလဲၣ်န့ၣ် ပကဖးကွၢ်က့ၤအသီတဘျီတစဲးဘၣ်နီၤ. ပမ့ၢ်ကွၢ် လံာ်မးသဲအဆၢဒိၣ် 26 အဝဲအံၤန့ၣ် ယမၢလီၤပှၤပၢၤလီၢ်ဆ့ၣ်နီၤဖးလီၤလၢ အဖးလၢ်ဖိလီၤဘၣ်နီၤ. ယအဲၣ်ဒိးဖး စးထီၣ်လၢအဆၢဖိ 6 ဖဲန့ၣ်န့ၣ်လီၤ. ဒီးယ့ၣ်ၡူးအိၣ်ဝဲလၢပှၤဆါအၢစီၤၡံမိၣ်အဟံၣ်ပူၤ လၢဘ့ၤသနံအဖၢမုၢ်ဒီး, ပိာ်မုၣ်အိၣ်ဒီးပလီလၢၢ်ဝါတဖျၢၣ်, အိၣ်ဒီးသိနၢမူလၢအပှ့ၤဒိၣ်တဂၤ ဟဲဆူအအိၣ်, ဒီးလူလီၤလၢအခိၣ် ဖဲအဆ့ၣ်နီၤသန့ၤတၢ်အဖၢမုၢ်လီၤ. ဒီးတုၤအပျဲၢ်အဘီၣ်တဖၣ်ထံၣ်ဝဲဒီးအသးထီၣ်, ဒီးစံးဝဲဒၣ်, ဘၣ်မနုၤလၢတၢ်မၤလၢာ်ဂီၤတၢ်အံၤလဲၣ်. အဂ့ၢ်ဒ်အံၤ, ပှၤဆါကွံာ်တၢ်အံၤလၢအပှ့ၤဖးဒိၣ်, ဒီးဟ့ၣ်လီၤလၢပှၤဖှီၣ်ဖိယာ်ဖိသ့လီၤ. ဒီးယ့ၣ်ၡူးသ့ၣ်ညါဝဲဒီးစံးဘၣ်အီၤ, ဘၣ်မနုၤလၢသုမၤတံာ်တာ်ပိာ်မုၣ်န့ၣ်လဲၣ်. အဂ့ၢ်ဒ်အံၤ, မၤယၤလၢတၢ်မၤအဂ့ၢ်လံ. အဂ့ၢ်ဒ်အံၤ, ပှၤဖှီၣ်ဖိယာ်ဖိအိၣ်ဒီးသုတဘိယူၢ်ဃီလီၤ. မ့မ့ၢ်တၢ်လၢယၤအံၤ ယတအိၣ်ဘၣ်ဒီးသုတဘိယူၢ်ဃီဘၣ်. အဂ့ၢ်ဒ်အံၤ, လူလီၤသိနၢမူအံၤလၢယနီၢ်ခိအလိၤန့ၣ် မ့ၢ်အမၤဝဲလၢ ယဘၣ်တၢ်ခူၣ်လီၤကွံာ်အဂီၢ်လီၤ. ယစံးဘၣ်တဲဘၣ်သုတီတီအံၤ, ဖဲဒၣ်တၢ်သးခုကစီၣ်အံၤဘၣ်တၢ်စံၣ်တဲၤတဲလီၤအီၤလၢဟီၣ်ခိၣ်ချၢဒီဘ့ၣ်ညါန့ၣ်ဒီး, တၢ်လၢပိာ်မုၣ်မၤတၢ်အံၤ ကဘၣ်တၢ်စံၣ်တဲၤတဲဝဲလၢတၢ်သ့ၣ်နီၣ်ထီၣ်က့ၤအီၤအဂီၢ်လီၤ. အဃိဒီး လံာ်စီဆှံဖိတတီၤဝဲအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ခရံာ်အဝဲလဲၤဝဲဒၣ်ဆူ စီၤပှၤဘၣ်တၢ်ဆါအၢ, ပှၤလၢအဘၣ်တၢ်ဆါအၢလၢအမ့ၢ်ဝဲဒၣ်စီၤၡံမိၣ်အဟံၣ်ပူၤန့ၣ်လီၤ. ဖဲလၢကစၢ်ခရံာ်တချုးဘၣ်တၢ်ပျၢ်ထီဒံးအီၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ်, ပအိၣ်ဒီးအဘူးကတၢၢ်တနွံန့ၣ် ပှၤကိးလၢနွံစီဆှံဘၣ်နီၤ. လၢနွံစီဆှံအဝဲန့ၣ်န့ၣ် ကစၢ်ခရံာ်မၤတၢ်အါမး, တၢ်ဆၢကတီၢ်တအိၣ်လၢၤလၢအဝဲအဂီၢ်ဘၣ်. အဃိဒီးအဝဲသိၣ်က့ၤသီက့ၤအပျဲၢ်အဘီၣ်သ့ၣ်တဖၣ်အါမးလီၤ. ဖဲလၢအိၣ်ဘှံးနံၤအဆၢကတီၢ်န့ၣ် မ့ၢ်ဝဲဒၣ်နွံစီဆှံအခီၣ်ထံးတသီလၢကစၢ်ခရံာ်သးဘိလဲၤနုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ်အပူၤ, ဒီးအဝဲတမံဝဲဒၣ်လၢဝ့ၢ်ယရူၤၡလ့ၣ်အပူၤဘၣ်. ဘၣ်မနုၤလဲၣ်န့ၣ် ပှၤလၢအဃုအီၤလၢ ကထီဒါအီၤသ့ၣ်တဖၣ်န့ၣ် အိၣ်အါမးအဃိဒီး အဝဲဟဲက့ၤမံဝဲဒၣ်လၢဘ့ၤသနံ, အဝဲဟးမံဝဲဒၣ်ဒ်သိးန့ၣ်လီၤ. ဒီး မုၢ်နံၤပူၤတသီန့ၣ် အဝဲမၤတၢ်လီၤလးသ့ၣ်တဖၣ် အဝဲမၤတၢ်တမံၤဘၣ်တမံၤ, မုၢ်နံၤခံသီတသီသၢသီတသီန့ၣ်နီၤ ကစၢ်ခရံာ်မၤတၢ်တမံၤဘၣ်တမံၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. တနံၤညါအံၤတၢ်ဂ့ၢ်ဖိခံခါအံၤန့ၣ်ဒီး မ့ၢ်ဝဲဒၣ်လၢနွံစီဆှံအဝဲန့ၣ်န့ၣ် လွံၢ်သီတသီ ကစၢ်ခရံာ်အဝဲမၤဝဲဒၣ်တၢ်အိၣ်ဝဲဒၣ်ခံမံၤန့ၣ်လီၤ. တၢ်တၢတမံၤအဝဲအံၤဒုန့ၣ်နီၤ မ့ၢ်ဝဲဒၣ် ကစၢ်ယ့ၣ်ၡူးသးဘိန့ၣ်နီၤ လဲၤဝဲဒၣ်လၢ ပှၤဆါအၢစီၤၡံမိၣ်အဟံၣ်ပူၤအဂ့ၢ်န့ၣ်လီၤ. ပမ့ၢ်ကွၢ် ပှၤဆါအၢစီၤၡံမိၣ်အဝဲအံၤန့ၣ်န့ၣ် ဖဲဖဲန့ၣ်ဒီးကစၢ်ခရံာ်ဟဲလၢအဝဲအဟံၣ်ပူၤဒီးဟဲအီၣ်သကိးအီသကိးတၢ်ဒီးအီၤဆၢကတီၢ်န့ၣ် အဝဲအတၢ်ဆါတအိၣ်လၢၤဘၣ်. အဝဲအတၢ်ဆါဘျါလံ. ဘၣ်ဆၣ်သနာ်က့န့ၣ်ဒီး ဘၣ်မနုၤအဃိသတးလၢပှၤကိးအီၤလၢ ပှၤဘၣ်တၢ်ဆါအၢစီၤၡံမိၣ်လဲၣ်န့ၣ် ခီဖျိလၢအဝဲသ့ၣ်အံၣ်စရ့လးအထံကီၢ်အပူၤန့ၣ်ဒီး ပှၤလၢအဘၣ်တၢ်ဆါ ပှၤလၢအမံၤဒ်သိးစီၤၡံမိၣ်န့ၣ် စီၤယူဒၤ စီၤၡံမိၣ်န့ၣ်အိၣ်အါကံလီၤ. အဃိသတးန့ၣ် အဝဲန့ၣ် ပှၤကိးဒၣ်အီၤလၢ ပှၤဆါအၢစီၤၡံမိၣ်လီၤ. န့ၣ်စ့ၢ်ကီး ပှၤသ့ၣ်ညါအီၤ ပှၤခွဲးခြားအီၤဘၣ်လီၤမ့ၢ်နီၤ. ဘၣ်မနုၤလဲၣ်န့ၣ် ပမံၤအခဲအံၤစိၤ ပအိၣ်တီအူဝ့ၢ်စိၤလဲၣ် ပှၤမံၤစိၤန့ၣ် ဒ်သိးလိာ်သးန့ၣ် အါကံလီၤ. ပထီၣ်ကၠိအခါစိၤလဲၣ် ပသကိးလၢအဒ်သိးလိာ်သးန့ၣ် အိၣ်အါကံ ပှၤဘၣ်ထီထီၣ်နီၣ်ဂံၢ်လၢတၢခံ ဒ်သိးန့ၣ်သ့ၣ်တဖၣ်အိၣ်မ့ၢ်နီၤ. အဃိဒီး စီၤၡံမိၣ်န့ၣ်ဒီး အဝဲအနီၢ်ကစၢ်ဒၣ်ဝဲတၢ်ဆါန့ၣ် ဘျါကွံာ်လံ ကစၢ်ခရံာ်မၤဘျါတ့ၢ်လံအီၤလံ. အဃိဒီးအဝဲသးအိၣ်ဝဲဒၣ်လၢကစၢ်ခရံာ်ကဟဲအီၣ်သကိးအီသကိးတၢ်လၢအဟံၣ်အဃိသတး အဝဲကွဲမုာ်ဝဲကစၢ်ခရံာ်သးဘိဒီးကစၢ်ခရံာ်န့ၣ်ဟဲအိၣ်ဝဲဒၣ်လၢအဝဲအဟံၣ်ပူၤန့ၣ်လီၤ. ဖဲကစၢ်ခရံာ်ဟဲအိၣ်ဝဲဒၣ်လၢစီၤၡံမိၣ်အဟံၣ်ပူၤအဆၢကတီၢ်န့ၣ်ဒီး လံာ်စီဆှံပာ်ဖျါန့ၢ်ပဝဲသ့ၣ်တဖၣ်လၢ ပိာ်မုၣ်တဂၤန့ၣ်ဒီး ဟဲစိာ်ဝဲဒၣ်ပလီလၢၢ်ဝါတဖျၢၣ် လၢအပှ့ၤဒိၣ်ကတၢၢ်ဒီးဖှူဝဲကစၢ်ခရံာ်လၢသိနၢမူန့ၣ်လီၤ. ပိာ်မုၣ်တဂၤအံၤအတၢ်မၤတမံၤအံၤန့ၣ်ဒီး လံာ်စီဆှံပာ်ဖျါဝဲလၢ ကစၢ်ခရံာ်ဘၣ်အသးဒိၣ်မးန့ၣ်လီၤ. စိၤဆၢကတီၢ်ဖဲန့ၣ်န့ၣ်ဒီး ပှၤကွဲးတၢ်သ့ၣ်တဖၣ်ပာ်ဖျါဝဲဘၣ်နီၤ, တဲဝဲဒၣ်ဒီး ပှၤယူဒၤဖိသ့ၣ်တဖၣ်န့ၣ်ဒီး အဝဲသ့ၣ်မ့ၢ်သံဝံၤသၢသီန့ၣ်ဒီး ပှၤကဘၣ်လဲၤဖှူအဝဲသ့ၣ်တဖၣ်အစိာ်လၢ သိနၢမူဒီးနီၤ ပှၤသံဝံၤသၢသီဆိဒီးကနၢအုၣ်လံန့ၣ်နီၤ, အဃိဒီးအဝဲသ့ၣ်တဖၣ်လဲၤမၤနၢမူထီၣ်က့ၤဝဲဒၣ်အဟံၣ်ဖိဃီဖိသ့ၣ်တဖၣ်လၢအသံသ့ၣ်တဖၣ်သၢသီမ့ၢ်ဝံၤန့ၣ် ကဘၣ်မၤဝဲဒ်သိးန့ၣ်အဆိ, အဃိသတးဒီးန့ၣ်ဒီး ပမ့ၢ်ကွၢ်က့ၤလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ Easter Sunday ဂီၤထၢၣ်သၢန့ၣ်ဒီး ပိာ်မုၣ်လၢအမ့ၢ်ဝဲဒၣ်နီၢ်မၤရံမၤကဒါလံၤ နီၢ်မၤရံဒီးပိာ်မုၣ်အဂၤသ့ၣ်တဖၣ်န့ၣ် အဝဲသ့ၣ်လဲၤဝဲဆူတၢ်သွၣ်ခိၣ်လဲၣ် ဒ်ယူဒၤဖိအလုၢ်အလၢ်အသိးန့ၣ် အဝဲသ့ၣ်ကလဲၤဖှူဝဲဒၣ်ကစၢ်ခရံာ်သးဘိလၢသိနၢမူအဂီၢ်န့ၣ်လီၤ. မ့မ့ၢ်ပိာ်မုၣ်တဂၤအံၤစ့ၢ်ဒီးန့ၣ်ဒီး အဝဲတဒ်သိးဒီးပိာ်မုၣ်လၢမ့ၢ်ကအလဲၤဃုဝဲဒၣ်ကစၢ်ခရံာ်ဒီးကလဲၤဖှူဝဲဒၣ်သိလၢတၢ်သွၣ်ခိၣ်ဘၣ်. ပိာ်မုၣ်တဂၤအံၤန့ၣ်ဒီး တချုးဒံးလၢကစၢ်ခရံာ် ဘၣ်တၢ်ပာ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအဆၢကတီၢ်န့ၣ်ဒီး အဝဲမၤဆိဝဲတၢ်လၢကစၢ်ခရံာ်သးဘိအဂီၢ်, အဝဲဟဲဖှူဆိဝဲဒၣ်ကစၢ်ခရံာ်သးဘိလၢသိနၢမူန့ၣ်လီၤ. အဃိဒီးကစၢ်ခရံာ်န့ၣ် သ့ဘၣ်အသးလၢပိာ်မုၣ်ဝဲအံၤအတၢ်မၤလီၤ. ဘၣ်မနုၤလဲၣ်န့ၣ် ပိာ်မုၣ်ဝဲအံၤန့ၣ် အဝဲသ့ၣ်ညါဝဲဒၣ်ကစၢ်ခရံာ်လီၤတံၢ်လီၤဆဲး, အဝဲသ့ၣ်ညါလီၤဝဲအသးလၢအဝဲမ့ၢ်ပှၤတၢ်ဒဲးဘးဖိတဂၤလီၤ. အိၣ်ဒီးတၢ်ဒဲးဘးအက့ၢ်အဂီၤလီၤ. မတၤတဂၤမးလၢ ကဟဲထုးကွံာ်န့ၣ်နီၤ တၢ်အဆူၣ်လၢအိၣ်လၢအပူၤ, တၢ်အၢတၢ်သီလၢအိၣ်လၢအပူၤသ့ၣ်တဖၣ်န့ၣ် မတၤတဂၤမးဟဲမၤစၢၤအီၤတသ့ဘၣ်. အတၢ်အိၣ်မူလၢအသံၣ်သူမီၢ်ကျၢ်သ့ၣ်တဖၣ်အံၤန့ၣ် ပှၤလၢကမၤနၢမူထီၣ်အီၤသ့န့ၣ် တအိၣ်ဝဲဒၣ်နီတဂၤဘၣ်. ပှၤလၢအမၤနၢမူထီၣ်က့ၤအဝဲအတၢ်အိၣ်မူသ့န့ၣ် မ့ၢ်ဒၣ်ထဲကစၢ်ခရံာ်တဂၤလီၤန့ၣ် အဝဲသ့ၣ်ညါဝဲလီၤတံၢ်လီၤဆဲး. အဃိဒီးန့ၣ်နီၤ တချုးလၢကစၢ်ခရံာ်ဘၣ်တၢ်ပျၢ်ထီဒံးအီၤလၢသ့ၣ်ဖျၢၣ်ထူၣ်စုညါအလိၤလၢနွံစီဆှံလွံၢ်သီတသီအဝဲန့ၣ်န့ၣ်နီၤ ပိာ်မုၣ်ဝဲအံၤန့ၣ်နီၤ လၢဟါဆၢကတီၢ် ကစၢ်ခရံာ်အိၣ်လၢစီၤၡံမိၣ်အဟံၣ်ပူၤန့ၣ်နီၤ အဝဲဟဲစိာ်ဝဲဒၣ်အသိပလီလၢအလုၢ်ဒိၣ်ပှ့ၤဒိၣ် သိနၢမူလၢအလုၢ်ဒိၣ်ပှ့ၤဒိၣ်ဝဲအံၤဒီး အဝဲဖှူဝဲဒၣ်ကစၢ်ခရံာ်လၢသိန့ၣ်လီၤ. အဝဲနာ်ဝဲ ယမ့ၢ်ဖှူကစၢ်ခရံာ်လၢသိနၢမူအဝဲအံၤန့ၣ် ကစၢ်ခရံာ်န့ၣ်ကနၢမူထီၣ်, ဒီးဖဲလၢယဘၣ်ဒွံဘၣ်ဒွါဒီးကစၢ်ခရံာ် ယထွါကွံာ်ကစၢ်ခရံာ်အခီၣ်လၢယခိၣ်ဆူၣ်အဆၢကတီၢ်န့ၣ်နီၤ ကစၢ်ခရံာ်အတၢ်နၢမူသ့ၣ်တဖၣ်န့ၣ် ကဘၣ်ကူဘၣ်ဂာ်ယၤဒီး ယတၢ်အိၣ်မူလၢအသံၣ်သူမီၢ်ကျၢ်အနၢအုၣ်နၢပူသ့ၣ်တဖၣ်န့ၣ် ကနၢမူထီၣ်က့ၤလၢကစၢ်ခရံာ်အဃိလီၤန့ၣ် အဝဲနာ်ဝဲလီၤတံၢ်လီၤဆဲးအဃိသတးဒီးန့ၣ်နီၤ အဝဲဟဲလူလီၤဝဲဒၣ်သိလၢကစၢ်ယ့ၣ်ၡူးခရံာ်အလိၤဒီး အဝဲထွါကွံာ်န့ၢ်ဝဲဒၣ်ကစၢ်ခရံာ်အခီၣ်လၢအခိၣ်သူန့ၣ်နီၤ ပထံၣ်ဘၣ်ပဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ ပိာ်မုၣ်တဂၤအံၤလၢအဟဲဖုကစၢ်ခရံာ်သးဘိလၢသိနၢမူအဝဲအံၤန့ၣ်နီၤ, တၢ်လၢပထံၣ်န့ၢ်ဘၣ်အီၤလၢအဝဲအပူၤန့ၣ် အိၣ်ဝဲဒၣ် သၢဘီဘၣ်နီၤ. တၢ်တၢတမံၤလၢပမၤလိန့ၢ်လၢပိာ်မုၣ်အဝဲအံၤအပူၤန့ၣ်နီၤ မ့ၢ်ဝဲဒၣ်တၢ်မနုၤလဲၣ်န့ၣ်, ပမ့ၢ်ကွၢ်လံာ်ယိၤဟၣ် 12 အဆၢဖိ 1 တုၤလၢ 8 န့ၣ် ပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် အဝဲဟဲဝဲဒၣ်ဆူကစၢ်ခရံာ်အဂီၢ်ထံး ဟဲတီၢ်လီၤဝဲဒၣ်ဒီး အဝဲဃ့ပျၢ်ဝဲဒၣ်အတၢ်ကမၣ်လၢတၢ်ဆီၣ်လီၤသးအပူၤန့ၣ်လီၤ. အဝဲဆီၣ်လီၤသးလၢကစၢ်ခရံာ်သးဘိအမဲာ်ညါလီၤ. ဒီးတၢ်ဂ့ၢ်ခံမံၤတမံၤလၢပထံၣ်ဘၣ်လၢပိာ်မုၣ်ဝဲအံၤအပူၤန့ၣ်နီၤ, ပိာ်မုၣ်အဝဲအံၤန့ၣ်နီၤ, အဝဲတဟဲဖုဝဲဒၣ်ကစၢ်ခရံာ်ထဲလၢသိနၢမူဘၣ်နီၤ, တဟဲလူလီၤဝဲဒၣ်သိနၢမူထဲတခါဧိၤလၢကစၢ်ခရံာ်အလိၤဘၣ်. မ့မ့ၢ်တခီန့ၣ် အဝဲလူလီၤ အဝဲဂၢ်လီၤစ့ၢ်ကီးဝဲဒၣ် အတၢ်အိၣ်မူအနီၢ်ခိအနီၢ်သးခဲလၢာ် လၢကစၢ်ခရံာ်သးဘိအလိၤလၢာ်လၢာ်ဆ့ဆ့နီၤ. အဝဲအးလီၤဝဲဒၣ်အတၢ်အိၣ်မူ လူလီၤဂၢ်လီၤဝဲဒၣ်အတၢ်အိၣ်မူ ခဲလၢာ်လၢကစၢ်ခရံာ်အလိၤဃုာ်ဒီးသိနၢမူန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒီးတၢ်လၢပထံၣ်ဘၣ်အီၤလၢပမၤလိန့ၢ်တၢ်လၢပိာ်မုၣ်တဂၤအံၤအလိၤသၢမံၤတမံၤန့ၣ်နီၤ, ပမ့ၢ်ကွၢ်သိနၢမူအံၤန့ၣ်နီၤ အလုၢ်အပှ့ၤဒိၣ်အါကံလီၤ. အဃိသတးဒီးန့ၣ် စိၤဆၢကတီၢ်ဖဲန့ၣ်န့ၣ် ပမ့ၢ်ကွၢ်လၢလံာ်စီဆှံအတၢ်ပာ်ဖျါအပူၤဘၣ်နီၤ, လံာ်စီဆှံအတၢ်ပာ်ဖျါန့ၣ် ပှၤလၢအမၤတၢ်သ့ၣ်တဖၣ်တနံၤန့ၣ် ပှၤဟ့ၣ်အီၤစ့ဒနရံၤတဘ့ၣ်ဘၣ်နီၤ, စ့ဒနရံၤတဘ့ၣ်ဆိဒီးကန့ၣ် စ့ သိနၢမူဝဲန့ၣ် နမ့ၢ်ဆါအီၤက့ၤန့ၣ်လၢစ့ဒနရံၤအဘ့ၣ် 300 ဆိဒီးန့ၣ် သိနၢမူဖိအဝဲန့ၣ် ကလီၤလိာ်ဝဲဒၣ် ပှၤတဂၤအလုပ်အခလၢ တနံၤအလုပ်အခဘၣ်နီၤ, တနံၤအလုပ်အခဆိယၤ တမ့ၢ်တၢ်လၢအစှၤဘၣ်. အဃိဒီးပိာ်မုၣ်ဝဲအံၤန့ၣ်နီၤ ပိာ်မုၣ်ဝဲအံၤန့ၣ်နီၤ တၢ်လၢအအိၣ်ဒီးအီၤ, တၢ်လၢအအိၣ်ဒီးအီၤန့ၣ် ဘၣ်သ့ၣ်သ့ၣ် အဝဲကဆါလီၤဝဲဒၣ်, ဒီးအဝဲကလဲၤပှ့ၤဝဲဒၣ်သိနၢမူလၢအလုၢ်ဒိၣ်ပှ့ၤဒိၣ်အဝဲအံၤ, ဒ်သိးဒီးအဝဲကလဲၤဖုဝဲဒၣ်ကစၢ်ခရံာ်အဂီၢ်န့ၣ်လီၤ. ပနၢ်ဟူဆိကစီဒီနီၤ ကလံၤမုၢ်ကဟဲ, ပတီအူလဲပာ်ကစီဒီဘၣ်နီၤ, ယဝဲၢ်မုၣ်ဆဲးယၤဖိတဲဝဲဒၣ်, ကတဲာ်ကတီၤပာ်စၢၤသုလံာ်က့လဲၢ်က့လၢအကါဒိၣ်သ့ၣ်တဖၣ် ကလံၤကလီၢ်လီၤ ဘၣ်ဆၣ်သနာ်က့န့ၣ်နီၤ ပနာ်လီၤ ကစၢ်ယွၤလၢပဘါအီၤတဂၤန့ၣ် ထီဘိန့ၣ်အိၣ်ဒီးပှၤလီၤ. ကလံၤမ့ၢ်ဆူၣ်ထဲလဲၣ် ဟီၣ်ခိၣ်မ့ၢ်ဟူးထဲလဲၣ် ဘၣ်ဆၣ်သနာ်က့န့ၣ်ဒီး ပအိၣ်ဒၣ်လၢကစၢ်ယွၤအစုပူၤလီၤဘၣ်နီၤ. ကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်နီၤ တၢ်အိၣ်သးဒ်လဲၣ်အဖီခိၣ် ဘၣ်ဆၣ်သနာ်က့န့ၣ်နီၤ ပကဆဲးမၤလိကစၢ်ယွၤအကလုၢ်ကထါလီၤဘၣ်နီၤ. ပမ့ၢ်ကွၢ်က့ၤန့ၣ်နီၤ ပိာ်မုၣ်ဝဲအံၤန့ၣ်နီၤ မ့ၢ်ဆါကွံာ်ဝဲဒၣ် သိနၢမူအဝဲအံၤလၢ စ့အါအါဂီၢ်ဂီၢ်နီၤ မ့ၢ်ဆါကွံာ်ဝဲဒၣ်တဘျီဃီန့ၣ်နီၤ မ့ၢ်သူဝဲဒၣ်လၢအဝဲအတၢ်အိၣ်မူ အဝဲအဂီၢ်န့ၣ်သ့ကစီဒီ ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်ဝဲအံၤန့ၣ်ဒီး သိနၢမူအဝဲန့ၣ် အဝဲတဆါကွံာ်ဝဲဒီး တစူးကါဝဲဒၣ်လၢအဝဲအဂီၢ်ဘၣ်. အဝဲဂၢ်လီၤဝဲဒၣ်လၢကစၢ်ခရံာ်အလိၤနီၤ အဝဲဟ့ၣ်ဝဲဒၣ်ကစၢ်ခရံာ်ခဲလၢာ်လၢတၢ်လၢအအိၣ်ဒီးအီၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီး အဝဲအတၢ်ဟ့ၣ်အဝဲအံၤ အဝဲအတၢ်ဂၢ်လီၤအဝဲအံၤန့ၣ်နီၤ တမ့ၢ်လၢသိနၢမူဝဲအပှ့ၤဒိၣ်အဃိသတး ကစၢ်ခရံာ်ကဲး ကစၢ်ခရံာ်ဘၣ်အသးဘၣ်. ကစၢ်ခရံာ်ဘၣ်သူၣ်ဘၣ်သးဝဲဒၣ် ပိာ်မုၣ်ဝဲအံၤ အတၢ်ပာ်သူၣ်ပာ်သးလၢအဂ့ၤ, ပိာ်မုၣ်ဝဲအံၤ အတၢ်ဆီၣ်လီၤသး, ပိာ်မုၣ်ဝဲအံၤ အတၢ်သးအိၣ်အမ့ၢ်အတီန့ၣ်နီၤ ကစၢ်ခရံာ်ဘၣ်အသးဒီး ကစၢ်ခရံာ်တူၢ်လိာ်နီၤ အဃိကစၢ်ခရံာ်စံးထီၣ်ပတြၢၤလီၤ. အပျဲၢ်အဘီၣ်သ့ၣ်တဖၣ်ဒုန့ၣ်နီၤ တဲဝဲဒၣ်လၢ မၤလၢာ်ဂီၤကလီတိၢ်လီၤ. မ့ၢ်ဆါကွံာ်ဝဲဒၣ်သိနၢမူန့ၣ် အစ့ကန့ၢ်အါကံလီၤ. ဘၣ်ဆၣ်သနာ်က့န့ၣ်နီၤ အဝဲဘၣ်မနုၤအဘၣ်ဟးမၤလၢာ်ဂီၤဒ်အံၤလဲၣ်နီၤ. လၢခ့ခါကျိာ်ပမ့ၢ်ကွၢ်န့ၣ် အဝဲသ့ၣ်ကဒူးကဒ့ၣ်ဃါတၢ်လၢ ဃါဝဲဒၣ်ပိာ်မုၣ်ဝဲအံၤအလိၤ ပိာ်မုၣ်ဝဲအံၤဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ ကစၢ်ခရံာ်တခီန့ၣ် ဘၣ်အသးလၢပိာ်မုၣ်ဝဲအံၤအတၢ်မၤတမံၤအံၤန့ၣ်လီၤ. အဃိဒီးပမ့ၢ်ကွၢ်က့ၤ ပိာ်မုၣ်တဂၤအံၤအဂ့ၢ်န့ၣ်နီၤ ပကထံၣ်ဘၣ်တၢ်လီၤဆီဒီး ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်ဘၣ်နီၤ. ပမ့ၢ်ကွၢ်က့ၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပိာ်ဝဲကစၢ်ခရံာ်အခံ 3 နံၣ်ဘျဲၣ်ညါ, 3 နံၣ်တခီန့ၣ် အဝဲသ့ၣ်ပိာ်ဝဲကစၢ်ခရံာ်အခံလီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်အတၢ်အဲၣ်ဒိးဒ်လဲၣ်, ကစၢ်ခရံာ်အတၢ်ပာ်သးဒ်လဲၣ်န့ၣ် အဝဲသ့ၣ်တသ့ၣ်ညါဝဲလီၤတံၢ်လီၤဆဲးဘၣ်. မ့မ့ၢ်ပိာ်မုၣ်ဝဲအံၤစ့ၢ်ကီးန့ၣ် အဝဲဟဲဘၣ်ဒွံဘၣ်ဒွးဒၣ်ကစၢ်ခရံာ်မ်ကံၢ်မ်ကိဖိ, ဘၣ်ဆၣ်သနာ်က့န့ၣ် ကစၢ်ခရံာ်အတၢ်အိၣ်မူလၢအနၢမူနၢဆှီ, ကစၢ်ခရံာ်အတၢ်အိၣ်မူလၢအဂ့ၤအဝါသ့ၣ်တဖၣ်န့ၣ် အဝဲဒိးန့ၢ်ဘၣ်ဝဲဒၣ်, အဝဲမၤန့ၢ်ဝဲတဘျီဃီလီၤ. မ့မ့ၢ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပိာ်ကစၢ်ခရံာ်အခံ 3 နံၣ်တခီန့ၣ် မ့ၢ်မၤန့ၢ်ဘၣ်ဖုကစၢ်ခရံာ်အတၢ်အိၣ်မူလၢအဂ့ၤ, ကစၢ်ခရံာ်အတၢ်အိၣ်မူလၢအနၢမူနၢဆှီသ့ၣ်တဖၣ် မ့ၢ်မၤန့ၢ်ဝဲသၢဖျၢၣ်န့ၣ် တမ့ၢ်လၢကပာ်ဒ့ၣ်ပာ်ကမၣ်ဝဲဒၣ်ပိာ်မုၣ်ဝဲအံၤဘၣ်ဘၣ်နီၤ, တကဒူးကဒ့ၣ်တၢ်ဘၣ်. ကသ့ၣ်ညါဝဲဒၣ် အဝဲန့ၣ်ကစၢ်ခရံာ်ဘၣ်အသးလီၤ, ဟဲမၤဘၣ်ပကစၢ်ခရံာ်လၢတၢ်အဂ့ၤလီၤန့ၣ် ကဆိကမိၣ်ဝဲဒီးကပဲာ်ဖးနီၤဖးဝဲကဘၣ်လီၤ. ဘၣ်ဆၣ် ပမ့ၢ်အိၣ်ပစးဘၣ်နီၤ ထိၣ်သတြီၤကွၢ်က့ၤ ပိာ်မုၣ်တဂၤအံၤဒီး ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်ဒီး ပထံၣ်န့ၢ်တၢ်အဆၢလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ပိာ်ဝဲဒၣ်ကစၢ်ခရံာ်အခံလၢတဘျုးနံၣ်တဘျုးလါဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်ဆိကမိၣ်ဒီးအတၢ်ပာ်သူၣ်ပာ်သးမးတလဲၣ်ထဲသိးပိာ်မုၣ်ဝဲအံၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီးမုၢ်မဆါတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပဒိးစူၣ်ဒိးဘျၢပသးလၢထံ, ပအၢၣ်လီၤလၢကစၢ်ယွၤဒီးပှၤကညီအမဲာ်ညါ, ယအၢၣ်လီၤ သရၣ်ရူးထီၣ်န့ၢ်ပှၤဒီးပအၢၣ်လီၤလၢမ့ၢ် ယတူၢ်လိာ်ကစၢ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိး, စးထီၣ်လၢပဒိးစူၣ်ဒိးဘျၢပသးလၢထံလီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢပဝဲတနီၤနီၤန့ၣ် ပမ့ၢ်ဒၣ်ခရံာ်ဖိသ့ၣ်တဖၣ်လၢ တသ့ၣ်ညါဒံးကစၢ်ခရံာ်လီၤတံၢ်လီၤဆဲးလၢပတၢ်အိၣ်မူပူၤန့ၣ်အိၣ်ဝဲလီၤ. ယတတဲပှၤဂၤဘၣ်, ယနီၢ်ကစၢ်ဒၣ်ယဲတဘျီတခီၣ်န့ၣ် ယမ့ၢ်ပှၤတဂၤလၢအမၤတၢ်သးခုကစီၣ်လီၤ. ဘၣ်ဆၣ်သနာ်က့န့ၣ် ပဂံၢ်စၢ်ဘါစၢ်ဒံး ပတၢ်လဲၤခီဖျိ ပတၢ်ကွၢ်ဆၢၣ်မဲာ်မ့ၢ်အိၣ်တဘျီဘျီန့ၣ် ပသးကဒံမုၣ်ကဒါချၢ ပဖိဆါ ပလံၤ ပဟံၣ်ဖိဃီဖိမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်သိးန့ၣ်သ့ၣ်တဖၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် အဲၣ်ဒိးဒံဝ့ၢ်ဒံဝီၢ်သ့ၣ်တဖၣ် ကစၢ်ခရံာ်အတၢ်မ့ၢ်တၢ် ကစၢ်ယွၤအတၢ်ဒိၣ်တၢ်မုၢ်န့ၣ် တဘျီဘျီန့ၣ် ပတပလၢၢ်ဘၣ်ဒီး ပတသ့ၣ်ညါအီၤဒီး ပဆိကမိၣ်အီၤ ကဒံဒံကဒါဒါလၢပတၢ်အိၣ်မူပူၤန့ၣ် တဘျီဘျီအိၣ်ဝဲဒၣ်လီၤ. အဃိဒီးပိာ်မုၣ်တဂၤအံၤန့ၣ် အဝဲဟ့ၣ်ပှၤတၢ်မၤလိ လၢအဝဲမ့ၢ်ဘၣ်ထွဲဒီးကစၢ်ခရံာ်ထဲမ်ကံၢ်မ်ကိဖိဘၣ်ဆၣ်သနာ်က့န့ၣ် အဝဲမ့ၢ်ပိာ်မုၣ်တဂၤလၢကက့ၤအိၣ်မူက့ၤအဂ့ၤကတၢၢ်လီၤ. ကစၢ်ခရံာ်အတၢ်အိၣ်မူလၢအဂ့ၤအဝါသ့ၣ်တဖၣ်န့ၣ် ကဘၣ်ကူဘၣ်ဂာ်အဝဲဒီးပိာ်မုၣ်တဂၤအံၤန့ၣ် ပနာ်လၢကမ့ၢ်ပိာ်မုၣ်တဂၤလၢ အက့ၤဒီးမၤက့ၤကစၢ်ခရံာ်အတၢ်အဂ့ၤကတၢၢ်လီၤ. ကစၢ်ခရံာ်စ့ၢ်ကီးတဲတ့ၢ်ဝဲလီၤ. ပိာ်မုၣ်ဝဲအံၤအတၢ်မၤန့ၣ် ပိာ်မုၣ်ဝဲအံၤမၤလံယၤလၢတၢ်အဂ့ၤလံ. ခီဖျိလၢပိာ်မုၣ်ဝဲအံၤအတၢ်မၤအဂ့ၤအဃိသတးန့ၣ် ကဘၣ်တၢ်စံၣ်တဲၤတဲလီၤက့ၤပိာ်မုၣ်ဝဲအံၤအတၢ်မၤဂ့ၤတဘျီဘၣ်တဘျီ တဘျီဘၣ်တဘျီ လၢတၢ်သ့ၣ်နီၣ်ထီၣ်က့ၤအီၤအဂီၢ်လီၤ. အဃိဒီးပသ့ၣ်ညါဘၣ်လၢ ပိာ်မုၣ်ဝဲအံၤ ခီဖျိလၢအဝဲမၤတၢ်အဂ့ၤကတၢၢ်လၢကစၢ်ခရံာ်အဂီၢ်အဃိသတးဒီးန့ၣ် တဘျီဘၣ်တဘျီ ပသရၣ်သမါသ့ၣ်တဖၣ်န့ၣ် ဟ့ၣ်ခီဟ့ၣ်နီၤလီၤဝဲဒၣ် ဒီးဟါဒိၣ်ကတီၢ်နၣ်ရံၣ်ခဲအံၤစ့ၢ်ကီး ပမၤလိဘၣ်စ့ၢ်ကီးပိာ်မုၣ်ဝဲအံၤအဂ့ၢ်န့ၣ်လီၤ. အဃိဒီးပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ် မ်ပကလီၤဂာ်ဒီးပိာ်မုၣ်အဝဲအံၤ တၢ်လၢအအိၣ်ဒီးပှၤ ကစၢ်ယွၤတသးလီဝဲဒၣ်တၢ်ထူးတၢ်တီၤ, ကစၢ်ယွၤတသးလီဝဲဒၣ်တၢ်ဒိၣ်တၢ်မုၢ်လၢပအိၣ်ဘၣ်. ကစၢ်ယွၤသးလီတၢ်အဒိၣ်ကတၢၢ်လၢပအိၣ်န့ၣ်မ့ၢ်ဒၣ် ပသးအတၢ်ဟ့ၣ်, ပသးအတၢ်လုၢ်လၢအမ့ၢ်အတီသ့ၣ်တဖၣ်လၢ ပကဟဲဂၢ်လီၤလၢကစၢ်ယွၤအမဲာ်ညါန့ၣ်လီၤ. အဃိဒီး မ်ပကမ့ၢ်သကိးပှၤသ့ၣ်တဖၣ်လၢအဟဲဂၢ်လီၤသကိးပတၢ်အိၣ်မူလၢကစၢ်ခရံာ်သးဘိအမဲာ်ညါ လၢပကဒိးန့ၢ်ဘၣ်ကစၢ်ခရံာ် အတၢ်နၢမူနၢဆှီသ့ၣ်တဖၣ်ဒီး ပကအိၣ်မူအဂ့ၤကတၢၢ်ဒီး ကဘၣ်တၢ်စံၣ်ဃဲၤပှၤ လၢပမ့ၢ်တအိၣ်မူလၢက့ၤဘၣ်ဆၣ်သနာ်က့န့ၣ် ကဘၣ်တၢ်စံၣ်ဃဲၤဒံးပှၤလၢတၢ်စံၣ်စိၤတဲစိၤသ့ၣ်တဖၣ်အပူၤန့ၣ် မ့ၢ်ဝဲဒၣ်ပိာ်မုၣ်တဂၤအံၤ အတၢ်ဂ့ၢ်လၢပမၤလိသကိးအီၤန့ၣ်လီၤ. ဒီးပမ့ၢ်ကွၢ်လၢလံာ်မးသဲအဆၢဒိၣ် 26 အဆၢဖိ 14 တုၤလၢ 16 ဖဲန့ၣ်န့ၣ် ပကထံၣ်ဘၣ်ကဒီး ကစၢ်ခရံာ်ဟါအဝဲန့ၣ်ဘၣ်နီၤ လွံၢ်သီတသီဟါခီဝဲန့ၣ်န့ၣ် ကစၢ်ခရံာ်မၤဝဲဒၣ်တၢ် ကတိၤတ့ၢ်ဝဲဒၣ်တၢ်အိၣ်ခံခါ အဂၤတခါန့ၣ် မ့ၢ်ကတခါဒုမ့ၢ်ဝဲဒၣ်ပိာ်မုၣ်လၢအဖုကစၢ်ခရံာ်လၢသိနၢမူ အသီတခါဒုန့ၣ် ခံခါတခါန့ၣ်မ့ၢ်ဝဲဒၣ် စီၤယူဒၤအံၣ်စကၤရံၤအိၣ်န့ၣ် ဆါလီၤကွံာ်ဝဲဒၣ်ကစၢ်ခရံာ်အဂ့ၢ်န့ၣ် လံာ်စီဆှံပာ်ဖျါထီၣ်န့ၢ်ဝဲပှၤလီၤ. ပမ့ၢ်ကွၢ်လၢမးသဲအပူၤမ့ၢ်ဂ့ၤ, မၢ်ကူးအပူၤမ့ၢ်ဂ့ၤ, လူၤကၣ်အပူၤမ့ၢ်ဂ့ၤ, ပာ်ဖျါန့ၢ်ဝဲဒၣ်ပှၤလၢကစၢ်ခရံာ်န့ၣ် ဘၣ်တၢ်ဆါလီၤကွံာ်အီၤလၢအပျဲၢ်အဘီၣ်လၢအမ့ၢ်ဝဲဒၣ်စီၤယူဒၤအံၣ်စကၤရံၤအိၣ်န့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 22 အဆၢဖိ 3 တုၤလၢ 4 န့ၣ် ပာ်ဖျါဝဲတၢ်မနုၤလဲၣ်န့ၣ် လံာ်စီဆှံတဲဝဲဒၣ်, အန့ၣ်ဝံၤအလီၢ်ခံ, မုၣ်ကီၤလံၢ်လဲၤနုာ်လီၤဆူစီၤယူဒၤ လၢတၢ်ကိးအီၤလၢအံၣ်စကၤရံၤအိၣ် လၢအမ့ၢ်ပှၤတၢ်မၢဖိ 12 ဂၤအကျါတဂၤန့ၣ်အပူၤလီၤ. လၢတၢ်န့ၣ်အဃိ စီၤယူဒၤဟးထီၣ်, ဒီးကတိၤတၢ်ဒီးပှၤလုၢ်တၢ်အဒိၣ်တဖၣ်, ဒီးတၢ်လုၢ်ဟံၣ်အပှၤခိးတၢ်ဖိအခိၣ်အနၢ်တဖၣ်, ဘၣ်ဃးလၢအကဟ့ၣ်လီၤကွံာ်ယ့ၣ်ၡူးဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ဖဲပမ့ၢ်ကွၢ်ဖဲအံၤန့ၣ် လံာ်စီဆှံပာ်ဖျါန့ၢ်ဝဲဒၣ်ပှၤတၢ်မနုၤလဲၣ်န့ၣ်, မုၣ်ကီၤလံၢ်လဲၤနုာ်လီၤဆူစီၤယူဒၤအသးကံၢ်ပူၤ. ပမ့ၢ်ကွၢ်က့ၤစီၤယူဒၤအံၣ်စကၤရံၤအိၣ်န့ၣ် မ့ၢ်ပှၤတဂၤလၢအပိာ်ကစၢ်ခရံာ်အခံလီၤ. ကစၢ်ခရံာ်အပျဲၢ်အဘီၣ် 12 ဂၤအကျါန့ၣ် စီၤယူဒၤအံၣ်စကၤရံၤအိၣ်န့ၣ် အဝဲမ့ၢ်ဝဲဒၣ် ပှၤယူဒၤဖိအစစ်လီၤဘၣ်နီၤ, အဝဲန့ၣ်တမ့ၢ်ကးပၠါဘၣ်. ကစၢ်ခရံာ်အပျဲၢ်အဘီၣ်အဂၤသ့ၣ်တဖၣ်န့ၣ် ပှၤလၢကးပၠါသ့ၣ်တဖၣ်ပာ်လီၤ. ဘၣ်ဆၣ်သနာ်က့န့ၣ် စီၤယူဒၤအံၣ်စကၤရံၤအိၣ်န့ၣ် မ့ၢ်ဝဲဒၣ်ယူဒၤစစ်စစ်တဂၤလီၤ. သရၣ်တဂၤအဝဲဟ့ၣ်တၢ်ကစီၣ်တဲဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဆါလီၤကွံာ်ဝဲဒၣ် ကစၢ်ခရံာ်သးဘိလီၤ. ဘၣ်မနုၤအဃိသတး အဝဲဆါလီၤကွံာ်ဝဲဒၣ်ကစၢ်ခရံာ်သးဘိလဲၣ်န့ၣ် ပမ့ၢ်ကွၢ်က့ၤ ပထံၣ်န့ၢ်ဘၣ်တၢ်ဂ့ၢ်လၢစီၤယူဒၤအံၣ်စကၤရံၤအိၣ်လွံၢ်မံၤန့ၣ်လီၤ. တၢ်တၢတမံၤန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ် ပမ့ၢ်ကွၢ်န့ၣ် စီၤယူဒၤအံၣ်စကၤရံၤအိၣ်န့ၣ် အဝဲပိာ်ဝဲကစၢ်ခရံာ်အခံ 3 နံၣ်ဘျဲၣ်ညါ, ဘၣ်ဆၣ်သနာ်က့န့ၣ် အဝဲပိာ်ဝဲဒၣ်ကစၢ်ခရံာ်အခံ ထဲလၢအနီၢ်ခိလီၤ. အသးန့ၣ် တပာ်ထွဲဃုာ်ဒီးကစၢ်ခရံာ်ဘၣ်. အဝဲအသးမ့ၢ်ပာ်ထွဲဃုာ်ဒီးကစၢ်ခရံာ်သၢပျၢၤန့ၣ် တမ့ၢ်လၢကဆါလီၤအီၤကွံာ်ဝဲဒၣ်ကစၢ်ခရံာ်ဘၣ်နီၤ. တၢ်သးကညီၤဖိကအိၣ်ဒံးဝဲဒၣ်လၢအဝဲအပူၤ, ကသ့ၣ်ညါဝဲဒၣ်လီၤ. ယမ့ၢ်ဆါလီၤကွံာ်ယကစၢ်န့ၣ် ပှၤကမၤနးအီၤလီၤ, ပှၤကပျၢ်ထီၣ်လၢထူၣ်စုညါလီၤ, ကဘၣ်သံပသ့ၣ်ဝဲဒၣ်ဒ်သိးပှၤတၢ်ဒဲးဘးဖိသ့ၣ်တဖၣ်အသိးလီၤန့ၣ် တၢ်သးကညီၤဖိတစဲးဖိန့ၣ် မ့ၢ်အိၣ်လၢအဝဲအပူၤန့ၣ် တမ့ၢ်လၢအဝဲကဆါလီၤကွံာ်ဝဲဒၣ်ကစၢ်ခရံာ်ဘၣ်နီၤ. ဘၣ်ဆၣ်လၢအဝဲအသးဘ့ၣ်ဘၣ်ဖိအလိၤန့ၣ် ကစၢ်ခရံာ်လၢအဝဲလဲၤဃုာ်တၢ်ဒီးအီၤ, အဝဲမၤတၢ်လီၤလးလၢ အမဲာ်ညါထဲထဲအံၤလၢ 3 နံၣ်ဘျဲၣ်အတီၢ်ပူၤန့ၣ် စီၤယူဒၤအံၣ်စကၤရံၤအိၣ်န့ၣ် လၢအသးအလၢာ်ဘ့ၣ်ဘၣ်ဖိအလိၤန့ၣ် ကစၢ်ခရံာ်န့ၣ်တအိၣ်ဘၣ်, တသးကညီၤဝဲကစၢ်ခရံာ်နီတစဲးဘၣ်. အဃိသတးဒီးန့ၣ် အဝဲဆါလီၤကွံာ်ဘၣ်ဝဲဒၣ်ကစၢ်ခရံာ်န့ၣ်လီၤ. ပမ့ၢ်ကွၢ်တၢ်ခံမံၤတမံၤလၢပထံၣ်ဘၣ်လၢစီၤယူဒၤအံၣ်စကၤရံၤအိၣ်န့ၣ် အဝဲတသးစဲဝဲဒၣ်ကစၢ်ခရံာ်ဘၣ်. အဝဲသးစဲဒၣ်ထဲလၢဟီၣ်ခိၣ်လီၤ. ပမ့ၢ်ကွၢ်န့ၣ် အဝဲပိာ်ကစၢ်ခရံာ်အခံ တဘျုးန့ၣ်တဘျုးလါလီၤ. ကစၢ်ခရံာ်အတၢ်ပာ်သူၣ်ပာ်သးန့ၣ် အဝဲသ့ၣ်ညါဝဲပှဲၤဆၢကလးလီၤ. ကစၢ်ခရံာ်တသးကွံဟီၣ်ခိၣ်ဘၣ်, တအဲၣ်ဟီၣ်ခိၣ်ဘၣ်, တၢ်ထူးတၢ်တီၤန့ၣ် ကစၢ်ခရံာ်တသူၣ်လီသးကွံဘၣ်န့ၣ် အဝဲကသ့ၣ်ညါဝဲလီၤ. မ့ၢ်သ့ၣ်ညါဝဲဒ်န့ၣ်သၢဖျၢၣ်န့ၣ် ယဲယမ့ၢ်ခရံာ်အတၢ်မၢဖိလီၤ, ယပိာ်ခရံာ်အခံလီၤ. တၢ်သူၣ်လီသးကွံဝဲန့ၣ် တကြၢးဒီးယၤဘၣ်န့ၣ် အဝဲကဘၣ်သ့ၣ်ညါဝဲဒၣ်လီၤ. ဘၣ်ဆၣ်သနာ်က့န့ၣ် အဝဲမ့မ့ၢ်ပှၤလၢအပိာ်ကစၢ်ခရံာ်အခံဘၣ်ဆၣ်သနာ်က့န့ၣ် အဝဲတမ့ၢ်ပှၤတဂၤလၢအသးစဲဘူးဒီးကစၢ်ခရံာ်ဘၣ်, မ့ၢ်ပှၤတဂၤလၢအသးစဲဒၣ်ထဲလၢဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်န့ၣ် ပမၤလိန့ၢ်လၢစီၤယူဒၤအံၣ်စကၤရံၤအိၣ်အအိၣ်န့ၣ်လီၤ. ဒီးတၢ်သၢမံၤတမံၤလၢ ပထံၣ်ဘၣ်လၢစီၤယူဒၤအံၣ်စကၤရံၤအိၣ်အအိၣ်န့ၣ် အဝဲအိၣ်ဒီးသးလၢအပာ်မၤအသးဘၣ်နီၤ, အဝဲအိၣ်ဒီးသးလၢအပာ်မၤအသးန့ၣ်လီၤ. လံာ်ယိၤဟၣ်အဆၢဒိၣ် 12 အဆၢဖိ 4 တုၤလၢ 6 န့ၣ်တဲဝဲဒၣ် စီၤယူဒၤအံၣ်စကၤရံၤအိၣ်တဂၤစံးဝဲဒၣ်, သိနၢမူအံၤဘၣ်မနုၤလၢပှၤတဆါကွံာ်လၢတနံၣ်ရံၣ် 300 ဒီး ဟ့ၣ်လီၤလၢပှၤဖှီၣ်ဖိယာ်ဖိန့ၣ်လဲၣ်. ဘၣ်ဆၣ်ဒီး တမ့ၢ်ဘၣ်အသးအိၣ်ပှၤဖှီၣ်ဖိယာ်ဖိဒီးစံးတၢ်န့ၣ်ဘၣ်. လံာ်စီဆှံပာ်ဖျါဝဲနီၤ. အဝဲတမ့ၢ်လၢ ပိာ်မုၣ်ဝဲအံၤဟဲဖှူကစၢ်ခရံာ်လၢသိနၢမူန့ၣ် အဝဲတဲဝဲဒၣ် မ့ၢ်ဆါကွံာ်ဝဲဒၣ် ကန့ၢ်စ့တနံၣ်ရံၣ် 300 ညါ မ့ၢ်ဟ့ၣ်ဝဲပှၤဖှီၣ်ဖိယာ်ဖိသ့ၣ်တဖၣ်သ့ဒီး ဘၣ်ဆၣ်ဒီးလံာ်စီဆှံန့ၣ် တဲဝဲဒၣ်လၢတမ့ၢ်ဘၣ်လၢအသးအိၣ်ပှၤဖှီၣ်ဖိယာ်ဖိဒီးစံးတၢ်န့ၣ်ဘၣ်. အဝဲပာ်မၤအသး လီၤကီပသ့ဝဲသိနၢမူလၢပိာ်မုၣ်တဂၤအံၤလူလီၤဝဲလၢကစၢ်ခရံာ်အလိၤန့ၣ် အဝဲလီၤကီထွဲဝဲအဃိသတးဒီးန့ၣ် ပာ်မၤအသးဒ်သိးအဝဲသးအိၣ်ဝဲဒၣ်ပှၤဖှီၣ်ဖိယာ်ဖိလၢကမၤဂ့ၤဝဲန့ၣ်လီၤ. အဝဲန့ၣ်တမ့ၢ်ယတဲဘၣ်မ့ၢ်နီၤ, ကစၢ်ယွၤကလုၢ်ကထါ လံာ်စီဆှံပာ်ဖျါန့ၢ်ပှၤန့ၣ်လီၤ. ဒီးပမ့ၢ်ကွၢ်ကဒီးလၢမၤကူးအဆၢဒိၣ် 14 အဆၢဖိ 44, 45 လၢခ့ခါကျိာ်န့ၣ် ပာ်ဖျါဝဲဒ်လဲၣ်န့ၣ်, ပှၤလၢအကဟ့ၣ်လီၤကွံာ်ယ့ၣ်ၡူးဆူဒုၣ်ဒါအစုပူၤတဂၤန့ၣ် ဟ့ၣ်အဝဲသ့ၣ်တၢ်ပနီၣ်တမံၤဒီးစံးဝဲ, ပှၤလၢယနၢမူအီၤတဂၤန့ၣ် မ့ၢ်ပှၤလၢသုအဲၣ်ဒိးအီၤန့ၣ်လီၤ. ဖီၣ်အီၤ, ဒီးက့ၤမိၣ်အီၤတက့ၢ်. တုၤစီၤယူဒၤဟဲတုၤဒီးလဲၤဝဲဆူယ့ၣ်ၡူးအအိၣ်တဘျီဃီဒီးစံးဝဲ, သရၣ်ဧၢ, ဒီးနၢမူအီၤလီၤ. အန့ၣ်ဒီးပှၤသ့ၣ်တဖၣ်ဖီၣ်ယ့ၣ်ၡူးဒီးဟံးဃာ်အီၤလီၤ. ပမ့ၢ်ကွၢ်ပထံၣ်ဘၣ်လီၤ. ပှၤလၢပတအဲၣ်အီၤန့ၣ် ပနၢမူအီၤတကဲဘၣ်. ပှၤလၢပအဲၣ်အီၤမးန့ၣ် ပနၢမူအီၤကဲလီၤ. စီၤယူဒၤအံၣ်စကၤရံၤအိၣ် အတၢ်နၢမူကစၢ်ခရံာ်လၢခံကတၢၢ်တဘျီညါအံၤန့ၣ် တမ့ၢ်တၢ်အဲၣ်အတၢ်နၢမူဘၣ်. မ့ၢ်ဝဲဒၣ်တၢ်ပာ်မၤသးအတၢ်နၢမူန့ၣ်လီၤ. အဝဲဟဲထံၣ်ဝဲဒၣ်ကစၢ်ခရံာ်တဘျီဃီန့ၣ် အဝဲတဲဝဲဒၣ် သရၣ်ဧၢ, ရၤဘံဧၢ, ဒီးအဝဲနၢမူဝဲဒၣ်လီၤ. ဘၣ်ဆၣ်အဝဲအတၢ်နၢမူအဝဲန့ၣ် တမ့ၢ်လၢအဝဲအဲၣ်ဝဲကစၢ်ခရံာ်အဃိဘၣ်, မ့ၢ်ဒၣ်တၢ်ပာ်မၤအသးန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီး စီၤယူဒၤအံၣ်စကၤရံၤအိၣ်သိၣ်လိဒုးနၢ်ပၢၢ်ပဝဲသ့ၣ်တဖၣ် လၢပတၢ်အိၣ်မူပူၤန့ၣ် ပသုတအိၣ်ဒီးသးဒ်သိးလဲၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်တၢ်လွံၢ်မံၤတမံၤလၢပထံၣ်ဘၣ်လၢစီၤယူဒၤအံၣ်စကၤရံၤအိၣ်န့ၣ် အဝဲ အဲၣ်ဒိးဝဲဒၣ်လၢကစၢ်ခရံာ်, အဲၣ်ဒိးဝဲဒၣ်လၢကစၢ်ခရံာ်ကလီၣ်ဖျါထီၣ်အစိကမီၤ လၢပှၤဟဲဖီၣ်ကစၢ်ခရံာ်အဆၢကတီၢ်န့ၣ်လီၤ. ပမ့ၢ်ကွၢ်စီၤယူဒၤအံၣ်စကၤရံၤန့ၣ် အဝဲထံၣ်ဘၣ်ဝဲကစၢ်ခရံာ်မၤတၢ်လီၤလးအါထံလီၤ. အဃိဒီးအဝဲနာ်ဝဲလီၤ ယမ့ၢ်ဆါလီၤကွံာ်ဘၣ်ဖုးကစၢ်ခရံာ်န့ၣ် ဘၣ်သ့ၣ်သ့ၣ်ဖဲလၢပှၤဟဲဖီၣ်ကစၢ်ခရံာ်အဆၢကတီၢ်န့ၣ် ကစၢ်ခရံာ်ကမၤတၢ်လီၤလးတမံၤမံၤဧါ. ကစၢ်ခရံာ်ကမၤတၢ်လီၤလးတၢ်လီၤဘီလီၤမုၢ်လီၤ. အဝဲကဆိကမိၣ်ဝဲဒ်န့ၣ်ဒီး အဝဲဆါလီၤကွံာ်ဘၣ်ဝဲကစၢ်ခရံာ်လီၤ. ဘၣ်ဆၣ်သနာ်က့ ဒ်အဝဲဆိကမိၣ်အဝဲမုၢ်လၢ်အသိးန့ၣ် တကဲထီၣ်ဘၣ်. အဝဲဆိကမိၣ်ဝဲအသိးန့ၣ် တၢ်တကဲထီၣ်ဝဲလၢအဝဲအဂီၢ်ဘၣ်. ကစၢ်ခရံာ်သးမိၢ်ဖဲလၢပှၤဟဲဖီၣ်အဆၢကတီၢ်န့ၣ် အဝဲခီၣ်ဖီၣ်အသးကစုဒုဖိ ဒီးအဝဲထီၣ်ဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီးတၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် တၢ်ဂ့ၢ်ဖိခံခါအံၤ လၢပမၤလိသကိးအီၤလၢဟါဒီးတီၢ်နၣ်ရံၣ်ခဲအံၤန့ၣ် ပမ့ၢ်ကွၢ်စီၤယူဒၤအံၣ်စကၤရံၤအိၣ်န့ၣ် အဝဲဆါလီၤကွံာ်ဝဲဒၣ်ကစၢ်ခရံာ် လၢစ့အဘ့ၣ်30ဖိလၢပမ့ၢ်တဲန့ၣ်လၢ အပှ့ၤဘၣ်ဘၣ်ဖိလီၤဘၣ်နီၤ. ကစၢ်ခရံာ်န့ၣ် ထဲထဲန့ၣ်ဖိမး ပကတဲလဲၣ် ပတကြၢးဆါအီၤထဲန့ၣ်ဘၣ်ဘၣ်နီၤ. အပှ့ၤကဘၣ်ဒိၣ်န့ၢ်ဒံးအဝဲန့ၣ် ဘၣ်ဆၣ်သနာ်က့န့ၣ် အဝဲဆါဝဲဒၣ်ကစၢ်ခရံာ်လၢ စ့အပှ့ၤဘၣ်ဘၣ်ဖိလီၤ. မ့မ့ၢ်ပိာ်မုၣ်တဂၤစဒီးန့ၣ် အဝဲဟဲဂာ်လီၤဝဲဒၣ် အသိနၢမူလၢအလုၢ်ဒိၣ်ပှ့ၤဒိၣ် ဆူကစၢ်ခရံာ်သးဘိအအိၣ် ဒ်သိးကစၢ်ခရံာ် တချုးတၢ်ပျၢ်ထီလၢထူၣ်စုညါအလိၤဒံးဘၣ်န့ၣ် အဝဲဟဲမၤနၢမူဝဲဒၣ် ကစၢ်ယ့ၣ်ၡူးခရံာ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိဒီးဖဲလၢ လွံၢ်သီတသီဟါခီလၢကစၢ်ခရံာ် အတၢ်လဲၤခီဖျိဒီးတၢ်ဂ့ၢ်ဖိခံမံၤအံၤလၢပမၤလိန့ၢ်အီၤန့ၣ် စီၤယူဒၤအံၣ်စကၤရံၤအိၣ်န့ၣ် ဖဲလၢနာ်အဝဲန့ၣ်န့ၣ် အဝဲအတၢ်စံၣ်စိၤတဲစိၤန့ၣ် ကတၢၢ်ကွံာ်ဝဲဒၣ်လီၤ. အဝဲတၢ်စံၣ်စိၤတဲစိၤကတၢၢ်ကွံာ်ဝဲဒၣ်ဖဲန့ၣ်လီၤ. တဘၣ်တၢ်စံၣ်ဃဲၤလၢာ်အီၤလၢအတၢ်အိၣ်မူလၢအဂ့ၤသ့ၣ်တဖၣ်လၢၤဘၣ်. မ့မ့ၢ်ပိာ်မုၣ်လၢအဟဲလူလီၤကစၢ်ခရံာ်လၢသိနၢမူဝဲန့ၣ် အဝဲအတၢ်စံၣ်စိၤတဲစိၤန့ၣ် စးထီၣ်ဒၣ်လၢ နာ်အဝဲန့ၣ် ဟးအဝဲန့ၣ်ဒီး အဝဲဟဲဘၣ်ဒွံးဘၣ်ဒွးဒီးကစၢ်ခရံာ်ဝဲအလီၢ်ခံန့ၣ် ဘၣ်တၢ်စံၣ်ဃဲၤအဝဲအဂ့ၢ် တုၤလၢမုၢ်မဆါတနံၤညါအံၤ တုၤလၢပဖိစိၤလံၤစိၤခဲကဒါလဲၣ်န့ၣ် ကဘၣ်တၢ်စံၣ်ဃဲၤပိာ်မုၣ်ဝဲအံၤအဂ့ၢ်န့ၣ်လီၤ. အဃိဒီး ပဝဲပှၤစူၢ်က့ၤနာ်က့ၤတၢ်ပဝဲပှၤခရံာ်ဖိကိးဒ်နီၢ်ဂၤဒဲး ပကမ့ၢ်သကိးပှၤသ့ၣ်တဖၣ်လၢ ဟံးန့ၢ်သကိးတၢ်မၤလိလၢပိာ်မုၣ်လၢအဂ့ၤတဂၤအံၤအအိၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢအကွဲမုာ်မုၣ်ကီၤလံၢ်လၢပသးကံၢ်ပူၤတဂ့ၤ. ပမ့ၢ်ကွၢ်စီၤယူဒၤအံၣ်စကၤရံၤအိၣ်န့ၣ် ခီဖျိလၢအဝဲတထၢနုာ်ဃာ်ဝဲကစၢ်ခရံာ်လၢအသးကံၢ်ပူၤအဃိသတးန့ၣ် လံာ်စီဆှံပာ်ဖျါဝဲဒၣ်လၢ မုၣ်ကီၤလံၢ်န့ၣ် ဟဲနုာ်လီၤလၢအပူၤ မုၣ်ကီၤလံၢ်မ့ၢ်ဟဲနုာ်လီၤလၢပပူၤန့ၣ် မုၣ်ကီၤလံၢ်ကဒုးစံးဒုးကတိၤပှၤ, ကဒုးမၤပှၤ, ကဒုးတဲပှၤ, ကဒုးဆၢတဲာ်ပှၤတၢ်လၢပတကြၢးဆၢတဲာ်သ့ၣ်တဖၣ်ဒီး ပကမၤဘၣ်အီၤန့ၣ်လီၤ. ဘၣ်ဆၣ် ကစၢ်ယွၤမ့ၢ်အိၣ်လၢပပူၤန့ၣ် မုၣ်ကီၤလံၢ်ဟဲနုာ်ဝဲဒၣ်တသ့ဘၣ်. အဃိဒီးတၢ်လၢပတကြၢးမၤန့ၣ် ပတမၤဘၣ်, တၢ်လၢပတကြၢးတဲန့ၣ် ပတတဲဘၣ်ဘၣ်နီၤ. ပမ့ၢ်ကွၢ်စီၤယိၤဘးအတၢ်အိၣ်မူန့ၣ် မုၣ်ကီၤလံၢ်ဟဲလ့ပစီလီၤ, ဟဲဒိတကျိာ်အတြဲၤအါဘျီလီၤ. ဘၣ်ဆၣ်သနာ်က့န့ၣ် အဝဲလၢဝဲလီၤတအိးထီၣ်န့ၢ်ဝဲမုၣ်ကီၤလံၢ်အတြဲၤဘၣ်. အဝဲထၢနုာ်ဃာ်ဝဲဒၣ်ကစၢ်ခရံာ်လၢအသးကံၢ်ပူၤအဃိသတးဒီးန့ၣ် တၢ်လ့ပစီဘၣ်အီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤဒုးစံးဒုးကတိၤဒီးန့ၣ် အဝဲတဲဝဲလီၤ. ဘၣ်သ့ၣ်သ့ၣ်မုၣ်ကီၤလံၢ်မ့ၢ်ဟဲအိၣ်လၢအဝဲအပူၤန့ၣ် အဝဲကတဲလီၤ ဘၣ်မနုၤယဘၣ်တူၢ်တၢ်ဒ်လဲၣ် ကတဲအမျိုးမျိုးလီၤဘၣ်နီၤ. ဘၣ်ဆၣ်သနာ်က့ ခီဖျိလၢကစၢ်ခရံာ်အိၣ်လၢအပူၤအဃိသတးန့ၣ် အဝဲအတၢ်ကတိၤလၢအဟဲထီၣ်ဒီးန့ၣ် ထဲဒၣ်လၢကစၢ်ယွၤဒုးစံးဒုးကတိၤအီၤလီၤ. အဃိဒီးတနံၤညါအံၤန့ၣ် ပကဟ့ၣ်သကိးကစၢ်ခရံာ်သးဘိအလီၢ်လၢပသးကံၢ်ပူၤ ဒ်သိးအဝဲကပၢၤဃာ်ပှၤ အဝဲကပၢပှၤ အဝဲကဆှၢပှၤ ပကကတိၤတၢ်ဒ်အဝဲအတၢ်ဘၣ်အသးအသိးဒီး ပကဟံးန့ၢ်သကိးတၢ်မၤလိလၢပိာ်မုၣ်လၢအလူလီၤသိနၢမူလၢကစၢ်ခရံာ်အလိၤဒီး ပကဂာ်လီၤသကိးပတၢ်အိၣ်မူလၢကစၢ်ခရံာ်အလိၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢဟါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး